နၤလၢအဂ့ၤ တ့ၢ်သကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ မတံၣ်ဆိၣ် online တခါ, တၢ်ကစီၣ်တခါအံၤန့ၣ် ဒီပုၢ်ဒီဝဲၢ်သ့ၣ် အဝဲဘၣ်ထွဲကဒီးဝဲဒၣ် သ့ၣ်ဘ့ၣ်ထၣ်တၢ်ဂ့ၢ်ကဒီးနၤ, ဘၣ်ဆၣ်သနာ်က့ဒီးန့ၣ်ဒီး အဝဲကွဲးဃာ်ဝဲဒၣ်န့ၣ် ယကွၢ်လီၤဆီန့ၢ်ပှၤဂၤတစဲး, ခီဖျိလၢအလီၤဆီန့ၢ်ပှၤဂၤတစဲးအဃိန့ၣ်ဒီး ယဘၣ်သးဟဲဒုးသ့ၣ်ညါတ့ၢ်သကိးသ့ၣ်တဖၣ်စ့ၢ်ကီး, အဃိသတးဒီးန့ၣ် တၢ်ဂ့ၢ်တၢ်ကျိၤလၢတၢ်ကစီၣ်တခါအံၤကွဲးဝဲဒၣ်န့ၣ် မ့ၢ်အဘၣ် မ့ၢ်အတဘၣ်ဘၣ်ခီဒီး ယတဲတဘၣ်ဘၣ်, ဘၣ်ဆၣ်သနာ်က့ဒီး ယဆိကမိၣ်သး တၢ်ကစီၣ်သန့ဖးဒိၣ်ညါဒုး ကဘံၣ်ထီၣ်မဲာ်ကွဲးနါစိၤတၢ်ဒုး မ့ၢ်က့ဘၣ်ကါ ယဆိကမိၣ်ကကန့ၣ်မး, တၢ်ဂ့ၢ်လၢအကွဲးဝဲဒၣ်အံၤန့ၣ် ယတသ့ၣ်ညါဆိနီတစဲးဘၣ်, ယတသ့ၣ်ညါဆိနီတဘျီဘၣ်. အဝဲကွဲးဝဲဒၣ်တၢ်ကစီၣ်ခိၣ်တီကကအံၤ သုကနၣ်ကွၢ် လၢယိၤကျိာ်တဲဝဲဒၣ် ทัพพม่าส่งโดรนถล่มกลางที่ประชุมทหารระดับสูงกองทัพกะเหรี่ยง အဝဲအံၤန့ၣ်မ့ၢ်ဝဲဒၣ်တၢ် ပကတဲတ့ၢ်မး လၢယတနၢ်ဟူဘၣ်နီတဘျီဘၣ်တၢ်တခါအံၤ, အသီလၢယဂီၢ် ယပီနၢ်ဟူဘၣ် ယပီထံၣ်ဘၣ်ဖဲ တၢ်ကစီၣ်တခါအံၤကွဲးဝဲဒၣ်န့ၣ်လီၤ. လၢပှၤကညီကျိာ်အဝဲတဲဝဲဒၣ်ကကအံၤ တဲဝဲဒၣ်ပယီၤသုးဆှၢဃီၤဝဲဒၣ် drone လဲၤမၤပိၢ်ထီၣ်ဝဲဒၣ်တၢ်ဖဲ ကညီသုးခိၣ်သုးနၢ်သ့ၣ်တဖၣ်အိၣ်ဖှိၣ်အဆၢကတီၢ်ခါန့ၣ်လီၤ. အဝဲအံၤလီၤ. မၤပိၢ်ထီၣ်ဝဲဒၣ်တၢ်ဖဲ ကညီခိၣ်နၢ်လဲၤအိၣ်ဖှိၣ်အဆၢကတီၢ်ခါအံၤန့ၣ်လီၤ. အဝဲအံၤလီၤ မ့ၢ်တၢ်သီလၢယဂီၢ်, အပူၤကွံာ်န့ၣ်ဒီး ပဆိကမိၣ်သးလၢအိၣ်အဝဲဟဲယူၤဒီးဟဲ စူးထံးလီၤတၢ်ယိယိလီၤ. ဘၣ်ဆၣ်သနာ်က့ တၢ်ကစီၣ်တခါအံၤတဲဝဲဒၣ် တမ့ၢ်ဘၣ် ပှၤတဂၤဧၢ အတၢ်တိာ်ပာ်န့ၣ် ယဆိကမိၣ်သးကကူၣ်ဝဲဒၣ် ပှၤကညီသုးခိၣ်နၢ်လၢအလဲၤအိၣ်ဖှိၣ်လၢတၢ်တဘျီညါအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒ်သိးလၢယတဲမုၢ်ကီၢ်န့ၣ် အဝဲအံၤမ့ၢ်အဘၣ်ဧါ မ့ၢ်အကမၣ်ဧါဒီး ယတဲတသ့ဘၣ်. ဒ်သိးဒီးတၢ်ကစီၣ်တခါအံၤကွဲးဝဲဒၣ်အသိး ယကတဲပၠးဂုာ်သုကကန့ၣ်လီၤ. ယဲသနာ်က့ ယတအိၣ်လၢတၢ်ကဲထီၣ်သးအကျါဘၣ်. အဃိယက confirm န့ၢ်သုလၢအမ့ၢ်လီၤတံၢ်ထံဆး ဒီပုၢ်ဒီဝဲၢ်သ့ၣ် ယတဲကန့ၣ်တဘူၣ်စ့ၢ်ကီးဘၣ်န့ၣ်လီၤ. ဒ်သိးဒီးတၢ်ကစီၣ်ကွဲးဝဲဒၣ်အသိး ယကတဲဂုာ်တ့ၢ်သကိးသ့ၣ်တဖၣ်ကကန့ၣ်န့ၣ်လီၤ. ကဲ, ဒီပုၢ်ဝဲၢ်သ့ၣ် တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤ 24, 10, 2024 ကွဲးဝဲဒၣ်ဖဲမုၢ်ဂီၤ 8 နၣ်ရံၣ်ဒီး 32 ပနံးန့ၣ်လီၤ. ကဲ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်အခိၣ်တီဖးလၢ်န့ၣ် အဝဲကွဲးကဒီးဝဲဒၣ်ယိၤကျိာ်ဖုၣ်ကိာ်ဖိတဲဝဲဒၣ် မီၣ်, တၢ်လၢမီၣ်န့ၣ် ယိၤန့ၣ် အဝဲကိးဝဲဒၣ်ပယီၤသုးန့ၣ် ကိးဝဲဒၣ်လၢမီၣ်, တဲဝဲဒၣ် မီၣ် ส่งโดรนถล่มกองบัญชาการทหารกะเหรี่ยง ตรงข้ามอำเภอท่าสองยาง หวิดตายหมู่ ระหว่างการประชุมฝ่ายบริหาร အဝဲန့ၣ်ရှဲလီၤ. တဲဝဲဒၣ်လၢပယီၤသုးဆှၢဃီၤဝဲဒၣ် drone လဲၤစူးထံးဝဲဒၣ် ကညီသုးဝဲၤလီၢ်ခိၣ်သ့ၣ် လၢအအိၣ်တခီတဝၢ်လိာ်သးဒီးမဲၢ်တီၢ်အတၢ်ပၢ, တဲဝဲဒၣ်အတၢ်မၤဝဲအံၤန့ၣ် မၤသးဒ်သိးဒီး ကကူၣ်သံဒီဒူၣ်ဝဲဒၣ်ကညီခိၣ်နၢ်ဖဲအအိၣ်ဖှိၣ်အဆၢကတီၢ်ခါန့ၣ်လီၤ. အဝဲအံၤန့ၣ် confirm ကဒီးဝဲဒၣ်တဘျီလံ တၢ်ကစီၣ်တခါအံၤမ့ၢ်နီၤ, confirm ကဒီးဝဲဒၣ်တဘျီလံ အခိၣ်တီ, ဒီးအခိၣ်တီဖးလၢ် တစံၣ်ဘၣ်နီၤ လီၤဂာ်လိာ်သးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကူၣ်သံကညီသုးခိၣ်နၢ်သ့ၣ်တဖၣ် တဲဝဲ, ကဲ, ဒီပုၢ်ဒီဝဲၢ်သ့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်ဖဲ 24 သီ ဖဲတၢ်တနံၤညါအံၤ အဝဲဒၣ် ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢကီၢ်ဆၢ, ယိၤဒီးပယီၤအကီၢ်ဆၢ လၢတၢ်အတၢ်ပၢတကပၤန့ၣ် အဝဲသ့ၣ်ညါဘၣ်ဝဲဒၣ် တဲဝဲဒၣ်လၢပယီၤသုးသူဝဲဒၣ် drone လၢပှၤနီၣ်ဝဲဒၣ်တအိၣ်ဘၣ်သ့ၣ်တဖၣ် အသူဝဲသ့ၣ်တဖၣ်န့ၣ် တဲဝဲဒၣ်တိခိၣ်န့ၣ်ဒီး အဝဲလဲၤစူးလီၤဝဲဒၣ်မ့ၣ်ပိၢ်န့ၣ် တဲဝဲဒၣ်လၢအူကြ့ထၣ် ဖဲန့ၣ်န့ၣ် မ့ၢ်စ့ၢ်ကီးဝဲဒၣ် ကညီသုးတၢ်လီၢ်တတီၤ တဝံသးစူၤတမ့ၢ်ဘၣ်, အဝဲကိးဝဲဒၣ်အတၢ်လီၢ်ကမၣ်တစဲးဖိ, တဲဝဲဒၣ် သ့ၣ်ဘ့ၣ်ထၣ် အဝဲလဲၤကွဲးဝဲဒၣ်လၢအူကြ့ထၣ်, တဲဝဲဒၣ်လၢလဲၤတၢၤလီၤဝဲဒၣ် drone န့ၣ် လၢသ့ၣ်ဘ့ၣ်ထၣ်မ့ၢ်ဝဲဒၣ်ကီၢ်သူလ့ၤ အသုးဝဲၤလီၢ်ခိၣ်သ့ၣ်လၢအအိၣ်ဝဲဒၣ် လၢဆိကျိအဟီၣ်ကဝီၤ မဲၢ်တီၢ်တၢ်ပၢလၢတၢ်အကီၢ်ရ့ၣ်, ဒီးမ့ၢ်စ့ၢ်ကီးဝဲဒၣ် သုးက့နီၣ်ဂံၢ် 7 တဲဝဲဒၣ်, အမ့ၣ်ပိၢ်န့ၣ် တဲဝဲဒၣ် ပိၢ်ထီၣ်ဝဲဒၣ်သၢဖျၢၣ် အဃိသတးဒီးန့ၣ် တဲဝဲဒၣ်လၢ ဖဲတၢ်ကဲထီၣ်သးဆၢကတီၢ်ခါန့ၣ် အဝဲကွဲးဃာ်ဝဲဒၣ်လံာ်မဲာ်ဖျၢၣ်ဖးဒိၣ် တဲဝဲဒၣ် เกิดขึ้นระหว่างที่นายทหารกะเหรี่ยงระดับสูงกำลังประชุม တဲဝဲဒၣ်လဲၤတၢၤလီၤဝဲဒၣ်မ့ၣ်ပိၢ်အဆၢကတီၢ်ခါန့ၣ် ဘၣ်ဝဲဒၣ်ဖဲကညီသုးခိၣ်သုးနၢ် အိၣ်ဖှိၣ်အဖၢမုၢ်န့ၣ်လီၤ. အဝဲန့ၣ်ကွဲးဝဲဒၣ်ကကန့ၣ် ဝံၤဘျီန့ၣ် ကွဲးဝဲဒၣ်လၢယိၤကျိာ်တဲဝဲ แต่ระเบิดลงไปที่ใกล้กับห้องประชุม ทำให้การประชุมต้องยกเลิกทันที မ့ၣ်ပိၢ်န့ၣ် လဲၤလီၤတဲာ်တဘၣ်ဖဲတၢ်အိၣ်ဖှိၣ်အလီၢ်ဘၣ်, လဲၤလီၤတဲာ်ဘၣ်လၢအဘူးလိာ်သးဒီးတၢ်အိၣ်ဖှိၣ်အလီၢ်တတီၤ, အဃိသတးန့ၣ် တဲဝဲဒၣ် တၢ်အိၣ်ဖှိၣ်ဝဲန့ၣ် ဘၣ်တၢ် cancel ကွံာ်တပျၢ်ဃီန့ၣ်လီၤ. และกลุ่มผู้บริหารถอนตัวออกจากสถานที่สำคัญต่างๆ เพื่อเข้าไปอยู่ในหลุมหลบภัย တဲဝဲဒၣ်ခိၣ်နၢ်လၢအအိၣ်ဖှိၣ်သ့ၣ်တဖၣ်န့ၣ် ဘၣ်ကရီဟးထီၣ်ကွံာ်လၢတၢ်အိၣ်ဖှိၣ်အလီၢ် ဝံၤဘျီန့ၣ် လဲၤအိၣ်ဝဲဒၣ်လၢတၢ်ဒီသဒၢအလီၢ်န့ၣ်လီၤ. အဝဲန့ၣ် မတံၣ်ဆိ online ကွဲးလီၤဃာ်ဝဲဒၣ် ဒ်သိးလၢယတဲပျးသုန့ၣ် သုဘံၣ်လီၤမဲာ် သုတယာ်ပျးကွၢ်အီၤ, ဖဲပှၤအိၣ်ဖှိၣ်တၢ်ဆၢကတီၢ်ခါန့ၣ် မ့ၣ်ပိၢ်န့ၣ်လီၤတဲာ်ဖဲ တဲဝဲဒၣ်ဒ်တလိၤဘၣ်မး လီၤတဲာ်အဘူးဘူးလိာ်သးတၢ်လီၢ် ထုးလၢထံကီၢ်န့ၣ်ဒီး အခီပညီ ခိၣ်နၢ်လၢအိၣ်ဖှိၣ်သ့ၣ်တဖၣ်န့ၣ် ဘၣ်ကရီပံးဝဲတၢ်အိၣ်ဖှိၣ် ဝံၤဘျီန့ၣ်ဒီး လဲၤအိၣ်ဝဲဒၣ်လၢတၢ်အိၣ်ကဒုအလီၢ်န့ၣ်လီၤ. ကွဲးဃာ်ဝဲဒၣ်ဘၣ်ဂ့ၢ်ဘၣ်ကျိၤဂ့ၤမး ပှၤတဂၤ fake news ဧါ fake news ဃီဒ်ယတဲတဘၣ်ဘၣ် တဲဃာ်ဝဲဒၣ်ကကန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်တဲဝဲဒၣ်ကကအံၤ အဝဲဒၣ်ကီၢ်သူလ့ၤပှၤဘၣ်မူဘၣ်ဒါတဂၤ ပာ်ဖျါထီၣ်ဝဲဒၣ်ဒီးတၢ်ကစီၣ်တဲဝဲဒၣ်လၢအဝဲအံၤ မ့ၢ်ဝဲဒၣ်အတိခိၣ်ကတၢၢ်တဘျီ လၢပယီၤသုးဟဲစုးထံၣ်လီၤဝဲဒၣ်တၢ်လီၢ် လၢသုးဝဲၤလီၢ်ခိၣ်သ့ၣ်ဖဲဖဲအံၤန့ၣ်လီၤ. ကွဲးဝဲဒၣ်လၢယိၤကျိာ်ကကအံၤ တဲဝဲ แหล่งข่าวฝ่าย KNU แจ้งว่า นับเป็นครั้งแรกที่ทหารเมียนมาโจมตีกองบัญชาการทหารกะเหรี่ยง ทำให้ทรัพย์สินได้รับความเสียหาย และมีทหารได้รับบาดเจ็บหนึ่งคน Drone လၢအလီၤတဲာ်ဝဲအံၤန့ၣ် တဲဝဲဒၣ် တၢ်သူၣ်ထီၣ်ဟးဂူာ်ဟးဂီၤတနီၤ ဒီးသုးဖိဘၣ်ဒိတဂၤန့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်ကကန့ၣ် ဒီပုၢ်ဒီဝဲၢ်သ့ၣ်, ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲတထီဘၣ် တဲကဒီးဝဲဒၣ်ကကအံၤ, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ကွဲးဝဲဒၣ် ပယီၤသုးသူဝဲဒၣ် drone ဖဲသုးက့နွံဟီၣ်ကဝီၤပူၤအဘျီဝဲအံၤန့ၣ် တမ့ၢ်ထဲလၢဖဲန့ၣ်တတီၤဘၣ်တဲဝဲဒၣ်, ပယီၤသုးအံၤန့ၣ် သူကဒီးစ့ၢ်ကီးဝဲဒၣ် drone ကွဲးဝဲဒၣ်လၢယိၤကျိာ်ကကအံၤ ยังใช้โดรนทิ้งระเบิดใส่ทหารกะเหรี่ยงบริเวณเมืองกอเกร็ก รัฐกะเหรี่ยง တနံၤဃီအံၤလီၤတဲဝဲဒၣ် ပယီၤသုးန့ၣ် လဲၤတၢၤလီၤစ့ၢ်ကီးဝဲဒၣ်မ့ၣ်ပိၢ် လၢကညီသုးအိၣ်တၢ်ဖဲကီၢ်ကရ့ၣ် ကညီကီၢ်တကပၤ ယီၤနုာ်ဃီၤဝဲဒၣ် လၢယိၤအကီၢ်ဒီးလၢတၢ်လီၢ်လၢမ့ၣ်ပိၢ်လဲၤလီၤတဲာ်အလီၢ်န့ၣ် 65 ကံလိန့ၣ်လီၤ. အဃိသတးဒီးန့ၣ်ဒီးတဲဝဲဒၣ် ခဲခါအံၤန့ၣ် ကွဲးဝဲဒၣ်လၢယိၤကျိာ် ในพื้นที่กอกเกร็กนั้น ฝ่ายกะเหรี่ยงได้เข้าไปครองพื้นที่มานานแล้ว ကီၢ်ကရ့ၣ်အဟီၣ်ကဝီၤအတၢ်ပၢန့ၣ် တဲဝဲဒၣ် ပှၤကညီသုးသ့ၣ်တဖၣ် ပၢဃာ်တ့ၢ်ဝဲဖးယံာ်လံ ကွဲးကဒီးဝဲဒၣ်လၢယိၤကျိာ် ฝ่ายทหารเมียนมาไม่สามารถขับไล่ออกไปได้ ပယီၤသုးန့ၣ် ဂုာ်ကျဲးစၢးနီၢ်စံၣ်နီၢ်ဖျိးကွံာ် ပှၤကညီသုးလၢအိၣ်ဖဲကီၢ်ကရ့ၣ်သ့ၣ်တဖၣ်န့ၣ် ဃဲဃဲလံ ဃဲဃဲလံနီၢ်စံၣ်ကွံာ်ဝဲဒၣ် ဘၣ်ဆၣ်နာ်က့နီၢ်ဝဲတန့ၢ်ဘၣ် အပတီၢ်တုၤလၢတဲဝဲဒၣ် ကွဲးကဒီးဝဲဒၣ်ကကအံၤ แม้จะมีกองพลผสมพิเศษอองเซยะเข้าไปโจมตีหลายครั้งแล้ว แต่ไม่สำเร็จ အကတၢၢ်န့ၣ်တဲက့ၤဝဲဒၣ် အမၢဝဲဒၣ်သုးသ့ၣ်တဖၣ်န့ၣ် ခးဖျိးကွံာ်ဝဲဒၣ် ပှၤကညီသုးလၢအိၣ်ဝဲဒၣ်လၢကီၢ်ကရ့ၣ်သ့ၣ်တဖၣ်န့ၣ် ဃုဝဲဒၣ်ကျဲအဘိဘိ ခးဝဲဒၣ်တဖျိးဘၣ် လၢခံန့ၣ်တဲဝဲဒၣ်ဒုးအိၣ်ထီၣ်ဝဲဒၣ် အဒုးယၤလီၤဆီကိးဝဲဒၣ်မံၤလၢ အောင်ဇေယျ တဲဝဲ ဒ်သိးဒီးကခးဖျိးကွံာ်ပှၤကညီသုးလၢအအိၣ်ဖဲန့ၣ်သ့ၣ်တဖၣ် ဘၣ်ဆၣ်သနာ်က့ တဲဝဲဒၣ် အ အောင်ဇေယျ သနာ်က့ ဟဲခးပှၤကညီတဘျုးဘျီလံ ခးဝဲဒၣ်တဖျိးဒံးဘၣ် တုၤလၢမုၢ်မဆါတနံၤညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ ပုၢ်ဖိဝဲၢ်ဖိသ့ၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသး ဖဲသ့ၣ်ဘ့ၣ်ထၣ်သုးက့နွံအတၢ်ပၢပူၤ, ဒီးပမ့ၢ်ဘၣ်ကွၢ်လၢတၢ်ဂီၤန့ၣ်ဒုး ပှၤတဂၤဧၢ, တၢ်သ့ၣ်ဒီထူၣ်ညါကၢ်တိၤဖြးကလးန့ၣ်, တၢ်ဝဲန့ၣ်မ့ၢ်တၢ်ဂ့ၤဝဲလဲၣ်ပှၤတဂၤ, ကူၣ်သံတၢ်တီတီမ့ၢ်လီၤ, ကူၣ်သံကူၣ်ဆါတၢ်တီတီမ့ၢ်လီၤ, တမ့ၢ်ကူၣ်ထီၣ်တၢ်ဂ့ၤတၢ်ဝါလၢပခိၣ်ပနၢ်သ့ၣ်တဖၣ်ဖီခိၣ်ဘၣ်. အဝဲအံၤန့ၣ် မ့ၢ်ဝဲဒၣ်ပယီၤ အတၢ်ကူၣ်သံဒီဂီၢ် ပခိၣ်ပနၢ်ဖဲအအိၣ်ဖှိၣ်အဆၢကတီၢ်ခါန့ၣ်လီၤ. အဃိန့ၣ် ယဆိကမိၣ်သးလၢ မ့ၢ်သ့မ့ၢ်ဘၣ်န့ၣ်ဒီး ယဆိကမိၣ်သးဘၣ်ဃးဒီးတၢ်အိၣ်ဖှိၣ်မ့ၢ်ဂ့ၤ, တၢ်ပာ်ဖှိၣ်ထီၣ်သးမ့ၢ်ဂ့ၤ, တၢ်မၤမုၢ်နံၤလီၤဆီတမံၤတလၢ်မ့ၢ်ဂ့ၤ, ဒီးမ့ၢ်သ့န့ၣ်ဒီး ယဆိကမိၣ်သးလၢပဟီၣ်ကဝီၤပူၤအံၤန့ၣ် သုးက့တဘ့ၣ်ဘၣ်တဘ့ၣ်မ့ၢ်ဂ့ၤန့ၣ် ယဆိကမိၣ်သးလၢ မ့ၢ်သ့မး ပကဘၣ်ပာ်ကတီၢ်ဆိဃာ်ပာ်စၢၤဃာ် တကၠိတလီၢ်, ယဆိကမိၣ်သး သုးက့နွံန့ၣ်ဒီး ဒ်သိးဒီးပှၤအါဒံအါဂၤသ့ၣ်ညါဝဲအသိးလီၤ. ပတမံမီၢ်ပျီသီ လၢတၢ်ကကဲထီၣ်သးဒီး ပသုးက့တဘ့ၣ်အံၤ ကကအံၤ နီတခဲနီတခီဘၣ်. ဘၣ်ဆၣ်သနာ်က့ဒီး ဖဲပတမံမီၢ်ပျီသီဘၣ်အဆၢကတီၢ်ခါန့ၣ် ပယီၤသုးဟဲဃ့ဘူၣ်ပှၤလံ, ဟဲကူၣ်သံပခိၣ်ပနၢ်သ့ၣ်တဖၣ်လံ. အဃိသတးန့ၣ် အဝဲအံၤန့ၣ် ယဆိကမိၣ်သး အိၣ်က့ၤဝဲဒၣ် တၢ်ဆၢကတီၢ်လၢပဝဲဒၣ်သ့ၣ်တဖၣ် ပကဘၣ်ပာ်ဖှိၣ် ပကဘၣ်ရဲၣ်လီၤကျဲၤလီၤက့ၤလီၤ. မ့ၢ်ပကဘၣ်ဟူးဂဲၤက့ၤ ဒ်လဲၣ်ခီလဲၣ်န့ၣ်လီၤ. တမံၤဂ့ၤတလၢ်ဂ့ၤ ပဟ့ၣ်ဂံၢ်ဟ့ၣ်ဘါ ပသုးမုၢ်သံၣ်ဘိ ပခိၣ်ပနၢ်ကိးဒံကိးဂၤလီၤ. ဖဲပဘၣ်တၢ်မၤပှၤဒ်အံၤအဆၢကတီၢ်ခါန့ၣ်ဒီး ယဆိကမိၣ်သးလၢ တၢ်တဲဆူးတၢ်တဲဆါသ့ၣ်တဖၣ်န့ၣ် ပတဘၣ်မၤလၢၤဘၣ်. ပကဘၣ်ဟ့ၣ်ဂံၢ်ဟ့ၣ်ဘါလီၤက့ၤပသးလီၤ. ပကဘၣ်ကူၣ်ထီၣ်ကလဲၣ် ပကဘၣ်မၤက့ၤကလဲၣ် လၢတၢ်မၤကၣ်မၤဆှၢကဒါက့ၤ ပဒုၣ်ပဒါလၢအအၢသီအၢသံလိသံသ့ၣ်တဖၣ်အံၤ ပကကူၣ်ထီၣ်ဖးလီၤက့ၤကလဲၣ်န့ၣ်လီၤ. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ် မၤတံၤဆိ online အတၢ်ကစီၣ် ဒ်သိးဒီးယတဲန့ၣ်လီၤ. မ့ၢ်အမ့ၢ်ဧါ, မ့ၢ်အတမ့ၢ်ဘၣ်န့ၣ်ဒုး ယတသ့ၣ်ညါဘၣ်, ယတအိၣ်လၢတၢ်လီၢ်တၢ်ကျဲဖဲန့ၣ်ဘၣ်. ဘၣ်ဆၣ်သနာ်က့ တၢ်ကစီၣ်ကွဲးဃာ်ဝဲဒၣ်အသး လီၤတံၢ်လီၤဆဲးဂ့ၤမးန့ၣ်လီၤ. လၢတၢ်တဘျီညါအံၤ မ့မ့ၢ်လၢယနီၢ်ကစၢ်ဒၣ်ယဲ ယသ့ၣ်ညါဒ်သိးဒီးတၢ်ကစီၣ်ကွဲးဃာ်ဝဲဒၣ်န့ၣ်ဒုး ပယီၤသုးကူၣ်သံပခိၣ်ပနၢ်ပသုးခိၣ်သုးနၢ်ဖဲ အအိၣ်ဖှိၣ်အဆၢကတီၢ်ခါတီတီန့ၣ်လီၤ. မ့ၢ်တၢ်ကူၣ်သံပခိၣ်ပနၢ်တီတီလီၤ. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤတၢ်ကစီၣ် ဟံးန့ၢ်ပာ်ဖျါဒုးသ့ၣ်ညါ တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.